အဆိန့ၣ်နီၤ သးခုဒီးစံးဘျုးဘၣ်က့ၤကစၢ်ယွၤအဘျုးဖးဒိၣ်မးန့ၣ်လီၤ. ဒီးဘၣ်မနုၤအဃိသတးလၢပကဘၣ်စံးဘျုးကစၢ်ယွၤလဲၣ်န့ၣ်နီၤ ကစၢ်ယွၤပာ်မူဒံးယၤ, ဒီးတကးဒံးဘၣ်ဆိၣ်ဂ့ၤယၤ, ဒီးတကးဒံးဘၣ် တဒုးတုၤယၤဆူတၢ်ဟးဂူာ်ဟးဂီၤအဃိသတးန့ၣ်လီၤ. အလီၢ်အိၣ်လၢယဘၣ်စံးဘျုးကစၢ်ယွၤဒိၣ်မးန့ၣ်လီၤ. ဒီးစံးဘျုးဘၣ်က့ၤစ့ၢ်ကီး ပပၢ်သရၣ်ဒိၣ်ယိၤသးလၢအဝဲနီၢ်ကစၢ်ဒၣ်ဝဲ ဟ့ၣ်ယၤတၢ်ခွဲးတၢ်ယာ်တၢ်ဆၢကတီၢ်လၢအဝဲအလီၢ်အဃိသတးဒီးစံးဘျုးဘၣ်က့ၤ ပပၢ်သရၣ်ဒိၣ်စ့ၢ်ကီးန့ၣ်လီၤ. ဒီးဂီၤဒီးကတီၢ်နၣ်ရံၣ်အံၤနီၤ ပဝဲဒီပုၢ်ဒီဝဲၢ်သ့ၣ်တဖၣ် ဒီးပဝဲပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ် လၢပကဟံးန့ၢ်သကိးသးတၢ်ဂံၢ်တၢ်ဘါ လၢကစၢ်ယွၤအကလုၢ်ကထါ ဒီးပကမၤလိသကိးန့ၣ်နီၤ ယနီၢ်ကစၢ်ဒၣ်ဝဲယဃုထၢထီၣ်ဝဲလံာ်စီဆှံခံတီၤန့ၣ်လီၤ. ဒီးတၢတတီၤန့ၣ် ဖျါဖဲလံာ်ဝံယၡါယၤအဆၢဒိၣ် 55 အဆၢဖိ 6, ဝံယၡါယၤအဆၢဒိၣ် 55 အဆၢဖိ 6, ဃုယွၤလၢပထံၣ်န့ၢ်ဘၣ်အီၤသ့အဖၢမုၢ်န့ၣ်တက့ၢ်. ကိးထီၣ်အီၤလၢအအိၣ်ဘူးအဖၢမုၢ်န့ၣ်တက့ၢ်. ခံတီၤတတီၤန့ၣ် 1 ယိၤဟၣ်အဆၢဒိၣ် 5 အဆၢဖိ 4, 1 ယိၤဟၣ်အဆၢဒိၣ် 5 အဆၢဖိ 4, အဂ့ၢ်ဒ်အံၤ, ကယဲၢ်ပှၤအိၣ်ဖျဲၣ်လၢယွၤန့ၣ် မၤနၢၤဟီၣ်ခိၣ်လီၤ. ဒီးတၢ်မၤနၢၤလၢအမၤနၢၤဟီၣ်ခိၣ်မ့ၢ်အအံၤ ပတၢ်နာ်လီၤ. ဒီးပဝဲသ့ၣ်တဖၣ်လၢပတၢ်အိၣ်မူ ပတၢ်လဲၤခီဖျိအပူၤအံၤန့ၣ် ပဝဲသ့ၣ်တဖၣ်န့ၣ်နီၤ လီၤဂာ်ဒ်သိး ပတၢ်အိၣ်မူပတၢ်လဲၤသ့ၣ်တဖၣ်န့ၣ် လီၤဂာ်ဒ်သိးတၢ်ဒုးတၢ်ယၤတခါန့ၣ်လီၤ. ဒီးပှၤသုးမုၢ်သံၣ်ဘိသ့ၣ်တဖၣ်လၢအဝဲသ့ၣ်တဖၣ်ကလဲၤဒုးတၢ်, အဝဲသ့ၣ်တဖၣ်ကလဲၤဒုးတၢ်အဂီၢ်န့ၣ်နီၤ အဝဲသ့ၣ်တဖၣ် ဒ်သိးကဒိးန့ၢ်ဘၣ်တၢ်မၤနၢၤအဂီၢ်န့ၣ် အဝဲသ့ၣ်တဖၣ် ကဘၣ်အိၣ်ကတဲာ်ကတီၤသးလၢလၢပှဲၤပှဲၤလၢအဝဲသ့ၣ်တဖၣ်ကဘၣ်လဲၤတၢ်ဒုးအဖီခိၣ်န့ၣ်လီၤ. ဒီးလၢအတၢ်အဝဲသ့ၣ်တဖၣ်အတၢ်လဲၤတဘျီညါအံၤန့ၣ် မ့တမ့ၢ်လၢကစၢ်ယွၤ မ့ၢ်တအိၣ်လၢ တၢ်ကတဲာ်ကတီၤအသးလၢလၢပှဲၤပှဲၤဘၣ်န့ၣ် ပကထံၣ်ဘၣ်လၢအဝဲသ့ၣ်တဖၣ် အတၢ်အိၣ်မူပူၤန့ၣ် ကတုၤလၢ တၢ်ဃၣ်က့ၤအသးလၢတၢ်ဒုးအပူၤ, ဒီးမ့တမ့ၢ် ခီဖျိလၢဒုၣ်ဒါသ့ၣ်တဖၣ်မၤနၢၤအီၤကွံာ်အီၤအဝဲသ့ၣ်တဖၣ်န့ၣ် သ့ဝဲဒၣ်န့ၣ်လီၤ. အဃိသတးဒီး လၢလံာ်တၢ်ကွဲးဖိတဘ့ၣ်ပူၤန့ၣ် ပာ်ဖျါထီၣ်ဝဲဒၣ်လၢ ဖဲတၢ်အၤဖရံကၤ ပှၢ်ယိာ်အပူၤန့ၣ် ဖဲန့ၣ်န့ၣ် တၢ်ဖးတဒုန့ၣ် အဝဲ တုၤမ့ၢ်လၢ မံ မ့ၢ်ဖုပၢၢ်ထီၣ်လၢမုၢ်စ့ၢ်ဝါထီၣ်လံန့ၣ် အဝဲန့ၣ်အိၣ်ဒီးတၢ်ပလီၢ် တၢ်ပဒီတခါလၢအသးပူၤလၢအိၣ်ဆဲးထီၣ်ဃာ်သးတခါလၢ အဝဲန့ၣ် ကဘၣ်ဃ့ၢ်ဝဲဒၣ် ချ့န့ၢ်ဒံးခ့ယုၢ်တဒုန့ၣ်လီၤ. မ့တမ့ၢ်ဘၣ်ဒီး ခ့ယုၢ်န့ၣ် ကအ့ၣ်သံအီၤ ဒီးကကဲထီၣ်ဝဲဒၣ်ခ့ယုၢ်အစၢ်လီၤ. ဒ်န့ၣ်အသိးလီၤ ခ့ယုၢ်တဒုစ့ၢ်ကီး အဝဲ တုၤမုၢ်စ့ၢ်မံဝါထီၣ်လံန့ၣ် အဝဲအိၣ်ဒီးတၢ်သ့ၣ်ညါနၢ်ပၢၢ်တခါလၢအဝဲကဘၣ်အိၣ်ဒီးတၢ်ပလီၢ်တခါလၢ ကဘၣ်ဃ့ၢ်ဝဲဒၣ် ချ့န့ၢ်ဒံး တၢ်ဖးတဒုလၢဃ့ၢ်ဝဲဒၣ်ကဘဲးကတၢၢ်န့ၣ်လီၤ. မ့တမ့ၢ်ဘၣ်ဒီး ခ့ယုၢ်တဒုန့ၣ် အဝဲသ့ၣ်ညါနၢ်ပၢၢ်ဝဲဒၣ်လၢ အဝဲကလီၤဒိသံဝဲဒၣ်န့ၣ်လီၤ. အဃိသတးဒီး တၢ်ကွဲးဖိတခါအံၤ ပမ့ၢ်ဟံးန့ၢ်အဒိဒီး ပကထံၣ်ဘၣ်လၢ ပဝဲမုၢ်မဆါတနံၤညါအံၤ ပဝဲပှၤခရံာ်ဖိသ့ၣ်တဖၣ်စ့ၢ်ကီး ပအိၣ်စ့ၢ်ကီးဒီးနီၢ်သးအတၢ်ဒုးလၢပတၢ်အိၣ်မူပတၢ်လဲၤခီဖျိအပူၤန့ၣ်လီၤ. ဒီးလၢပနီၢ်သးအတၢ်ဒုးပူၤန့ၣ် ပဝဲသ့ၣ်တဖၣ်န့ၣ် အလီၢ်လၢပကဘၣ်ဃ့ၢ်ဆူကစၢ်ယွၤအအိၣ် ဒ်သိးပနီၢ်သးတခါအံၤ သုတသံလၢမုၣ်ကီၤလံၢ်အစုပူၤတဂ့ၤအဂီၢ်န့ၣ်လီၤ. အဃိသတးဒီး ပကမၤလိသကိး ပတၢ်ဂ့ၢ်မိၢ်ပှၢ်စံးဘၣ်ပှၤလၢ ဃုထံၣ်ယွၤဒီးမၤနၢၤတၢ်န့ၣ်လီၤ. ဃုထံၣ်ယွၤဒီးမၤနၢၤတၢ်န့ၣ်လီၤ. ဒီးယပာ်လီၤဝဲတၢ်နီၤဖးဖိခံတီၤန့ၣ်လီၤ. ဒီးတၢတတီၤန့ၣ် ပကဘၣ်ဃုထံၣ်ယွၤန့ၣ်လီၤ. တၢတတီၤန့ၣ် ပကဘၣ်ဃုထံၣ်ယွၤန့ၣ်လီၤ. ပဝဲပှၤဟီၣ်ခိၣ်ဖိသ့ၣ်တဖၣ်န့ၣ် ညီနုၢ်န့ၣ် ပအၢၣ်လီၤတူၢ်လိာ်တၢ်ကတိၤဖိတခါလၢ ဒ်ပယီၤအတၢ်ကတိၤဖိတခါလၢမ့ၢ်ဝဲဒၣ် ပထမအရွယ်မှာ ပညာရှာ၊ ဒုတိယအရွယ်မှာ ဥစ္စာရှာ၊ တတိယအရွယ်မှာ တရားရှာ န့ၣ်လီၤ. ဘၣ်ဆၣ်သနာ်က့လၢ ပကစၢ်ယွၤအကလုၢ်ကထါစံးဘၣ်ပှၤ ဒီးပကစၢ်ယွၤအဝဲဟ့ၣ်ပှၤ တၢ်တခါလၢအဝဲပာ်ဖျါထီၣ်န့ၢ်ပှၤန့ၣ် ပကထံၣ်ဘၣ်ဖဲလံာ်မးသဲအဆၢဒိၣ် 6 ဆၢဖိ 33 ပူၤန့ၣ် ဃုဆိယွၤအဘီအမုၢ်ဒီးအတၢ်တီတၢ်လိၤတက့ၢ်န့ၣ်လီၤ. ဃုဆိယွၤအဘီအမုၢ်ဒီးအတၢ်တီတၢ်လိၤတက့ၢ်န့ၣ်လီၤ. အဃိသတးဒီးကစၢ်ယွၤအနီၢ်ကစၢ်ဒၣ်ဝဲ အဝဲ ဘၣ်သးလၢပဝဲပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ် ပဝဲပမ့ၢ်ပှၤခရံာ်ဖိသ့ၣ်တဖၣ်န့ၣ် ပကဘၣ်စးထီၣ်ပမုၢ်နံၤမုၢ်သီလၢကစၢ်ယွၤကိးဘျီဒဲးန့ၣ်လီၤ. ဒီးတကးဒံးဘၣ် ပဝဲသ့ၣ်တဖၣ်န့ၣ် ခီဖျိလၢပမ့ၢ်ဃုပကစၢ်ယွၤ ဒီးပကထံၣ်ဘၣ်အီၤလၢတၢ်လီၢ်ကိးပူၤဒဲးန့ၣ်လီၤ. ဒီးတၢ်အဒိဖိဝဲတခါ တဘျီန့ၣ် ဟံၣ်ကစၢ်မုၣ်ဝဲတဂၤ ဒီးအဝဲန့ၣ် ကတိၤသကိးတၢ်ဒီးအတံၤသကိးပိာ်မုၣ်ဒီးအဝဲတဲဘၣ်ဝဲဒၣ်လၢအတၢ်ကီတၢ်ခဲ အတၢ်လဲၤခီဖျိသ့ၣ်တဖၣ်န့ၣ်လီၤ. ဒီးတၢ်ကီတၢ်ခဲလၢအဝဲဘၣ်လဲၤခီဖျိကွၢ်ဆၢၣ်မဲာ်န့ၣ် ဘၣ်ဃးဒီးအဝဲ ဘၣ်ကွၢ်ဆၢၣ်မဲာ်ဝဲဒၣ်လၢ အဝဲ ဟံၣ်ဃီအတၢ်သဘံၣ်ဘုၣ် တဘျီဘျီတၢ်တဘၣ်လီၢ်ဘၣ်စးသ့ၣ်တဖၣ်န့ၣ်အိၣ်, ဒီးခီဖျိလၢအဝဲအတၢ်လဲၤခီဖျိသ့ၣ်တဖၣ်န့ၣ် မ့ၢ်ဒၣ်ဒ်လၢဟံၣ်ဃီအတၢ်ကီတၢ်ခဲလီၤ. ဒီးတၢ်ကီတၢ်ခဲတခါအံၤန့ၣ် တုၤဒၣ်လဲာ်လၢအဝဲန့ၣ်တဘျီဘျီန့ၣ်နီၤ လဲၤခီဖျိဝဲတန့ၢ်လၢၤဘၣ်, ဒီး ဒိးန့ၢ်ဘၣ်ဝဲတၢ်သးတံာ်တာ်သ့ၣ်တဖၣ်, ဒီးတုၤဒၣ်လဲာ်လၢအဝဲန့ၣ်နီၤ တၢ်ဒုးအိၣ်ထီၣ်လၢအဝဲဒၣ်လဲာ်အဲၣ်ဒိးမၤသံလီၤဝဲဒၣ်အသးန့ၣ်လီၤ. ဒီးဖဲန့ၣ်ဆၢကတီၢ်န့ၣ်နီၤ တၢ်ကီတၢ်ခဲလၢအဝဲတဲပျးဝဲအတံၤသကိးပိာ်မုၣ် ဖဲန့ၣ်ဆၢကတီၢ်ဒီး အတံၤသကိးပိာ်မုၣ်န့ၣ်နီၤ အတၢ်ဟ့ၣ်ဂံၢ်ဟ့ၣ်ဘါက့ၤအီၤဒီးတဲက့ၤအီၤလၢ တၢ်ကီတၢ်ခဲလၢ နကဘၣ်ကွၢ်ဆၢၣ်မဲာ်အီၤသ့ၣ်တဖၣ်အံၤန့ၣ် မ့ၢ်တၢ်တခါလၢ နသုတမ့ၢ်တၢ်တခါလၢ ဒုးသးဟးဂီၤနသးတဂ့ၤနီၤ, မ့ၢ်တခီန့ၣ်နီၤ မ့ၢ်တၢ်တခါလၢ အဝဲဟ့ၣ်နၤတၢ်ဂ့ၢ်တၢ်ကျိၤတဖၣ်လၢဒ်သိး နကထံၣ်န့ၢ်က့ၤကစၢ်ယွၤအဂ့ၢ်အကျိၤန့ၣ်လီၤ. ဒီးအဃိသတးဒီး ဃၣ်ဟီၣ်က့ၤနခိၣ်ဆူကစၢ်ယွၤအအိၣ်န့ၣ်တက့ၢ်. ဖဲန့ၣ်ဆၢကတီၢ်န့ၣ်နီၤ ပကထံၣ်ဘၣ်လၢတံၤသကိးပိာ်မုၣ်တဂၤန့ၣ် အဝဲဟ့ၣ်ဂံၢ်ဟ့ၣ်ဘါက့ၤ အတံၤသကိးပိာ်မုၣ်တဂၤအံၤ လၢအဝဲကဘၣ်ဟံးန့ၢ်က့ၤသးတၢ်ဂံၢ်တၢ်ဘါလၢကစၢ်ယွၤအအိၣ်န့ၣ်လီၤ. ဒ်န့ၣ်အသိးနီၤ တၢ်အိၣ်ဖှိၣ်သရၣ်လၢအမ့ၢ်ဝဲဒၣ် Charles Spurgeon အဝဲန့ၣ်နီၤ တဲစ့ၢ်ကီးဝဲလၢ နမ့ၢ်ဃုယွၤဒီးနကထံၣ်ဘၣ်ယွၤလီၤ. နမ့ၢ်တဃုယွၤဘၣ်ဒီး မုၣ်ကီၤလံၢ်ကဃုထံၣ်န့ၢ်နၤလီၤ. အဃိသတးဒီး ပဝဲသ့ၣ်တဖၣ်အလီၢ်လၢပကဘၣ်ဃုထံၣ်ကစၢ်ယွၤ, ပမ့ၢ်တဃုထံၣ်န့ၢ်ကစၢ်ယွၤဘၣ်ဒီး မုၣ်ကီၤလံၢ်န့ၣ်နီၤ ကဃုထံၣ်န့ၢ်က့ၤပှၤန့ၣ်လီၤ. ဒီးအဃိသတးဒီးပဝဲသ့ၣ်တဖၣ်စ့ၢ်ကီးနီၤ ဒ်သိးပကပူၤဖျဲးထီၣ်လၢနီၢ်သးဒုၣ်ဒါအတၢ်ကီတၢ်ခဲအစုပူၤ, ဒီးပကဃုထံၣ် ဒီးပကစူးကါလၢပကထူၣ်ဖျဲးထီၣ်အဂီၢ်န့ၣ်နီၤ တလိၣ်လၢပကဘၣ်အိၣ်ခိးလၢပကဆိကမိၣ်တၢ်ဘၣ်နီၤ, မ့မ့ၢ်တခီန့ၣ်နီၤ ပကဃုဆိပာ်စၢၤကစၢ်ယွၤ ဒီးပကအိၣ်ဒီးတၢ်သးစူၤ ဆူပတၢ်အိၣ်မူခါဆူညါအဂီၢ်န့ၣ်နီၤ လံာ် 1 ပ့းတရူးအဆၢဒိၣ် 5 အဆၢဖိ 8, 9 သိၣ်လိပှၤလၢ ကီၢ်သူသးတက့ၢ်, ဆိးသီတက့ၢ်. အဂ့ၢ်ဒ်အံၤ, ဒ်ခ့ယုၢ်ကညီၤရူၢ်ရူၢ်အသိးန့ၣ်နီၤ သုဒုၣ်သုဒါ မုၣ်ကီၤလံၢ်ဟးဝ့ၤဝီၤ ဃုပှၤလၢအကယူၢ်လီၤဝဲလီၤ. အိၣ်ဆိးဂၢၢ်ကျၢၤလၢတၢ်နာ်အပူၤဒီးတြီအဝဲဒၣ်တက့ၢ်နီၤ. အဃိသတးဒီးလံာ်စီဆှံ ဒုးသ့ၣ်နီၣ်ထီၣ်ပှၤ ဒုးပလီၢ်ပှၤလၢပကဘၣ်ဆိးသီ ဒီးရ့ဒီးကစၢ်ယွၤ, မ့တမ့ၢ်ဘၣ်ဒီးနီၤ မုၣ်ကီၤလံၢ်န့ၣ်နီၤ အဝဲကဟးဝ့ၤဝီၤဒီးဃုပှၤလၢကယူၢ်လီၤဝဲဒၣ်ပှၤန့ၣ်လီၤ. ဒီးတၢ်ကီတၢ်ခဲလၢအတုၤအိၣ်ပှၤလၢပတၢ်အိၣ်မူပူၤသ့ၣ်တဖၣ်အံၤန့ၣ်နီၤ ဒီးတကးဒံးဘၣ်လၢပတၢ်ကွၢ်ဆၢၣ်မဲာ်အပူၤ ပဝဲသ့ၣ်တဖၣ်န့ၣ် တဘျီဘျီ ပမ့ၢ်အိၣ်ဒီးတၢ်ပာ်သူၣ်ပာ်သးလၢအထီၣ်ဘး ဒီးတကးဒံးဘၣ်ကျဲလၢအဘၣ်ယွၤအသးတဖၣ်အံၤအပူၤ မ့ၢ်သ့ဒီးနီၤ ပကမ့ၢ်တၢ်ဆိၣ်ဂ့ၤတခါလၢ ပတၢ်အိၣ်မူအပူၤန့ၣ်လီၤ. အဃိသတးဒီးလံာ်ထါစံးထီၣ်ပတြၢၤအယုၢ် 34 အဆၢဖိ 4 စံးဝဲဒၣ်နီၤ, ယကဃုယွၤဒီးအဝဲဒၣ်စံးဆၢယၤဒီး မၤပူၤမၤဖျဲးယၤလၢ ကယဲၢ်ယတၢ်ဘၣ်ယိၣ်ခဲလၢာ်အပူၤလီၤ. ယကဃုယွၤဒီးအဝဲဒၣ်စံးဆၢယၤဒီး မၤပူၤမၤဖျဲးယၤလၢ ကယဲၢ်ယတၢ်ဘၣ်ယိၣ်ခဲလၢာ်အပူၤလီၤ. အဃိသတးဒီးကစၢ်ယွၤစံးဝဲဒၣ် လၢပမ့ၢ်ဃုယွၤ ဒီးအဝဲဒၣ်ကစံးဆၢပှၤ ဒီးကမၤပူၤမၤဖျဲးပှၤလၢ ကယဲၢ်ပတၢ်ဘၣ်ယိၣ်ဘၣ်ဘီခဲလၢာ်အပူၤန့ၣ်လီၤ. ဒီးတၢ်ဂ့ၢ်ခံမံၤတမံၤန့ၣ်နီၤ ပကဘၣ်မၤနၢၤတၢ်နီၤ, မၤနၢၤတၢ်နီၤ. ဒီးပဝဲသ့ၣ်တဖၣ်န့ၣ် ပအိၣ်မူလၢပတၢ်အိၣ်မူပူၤ ဒီးတၢ်ဖံးတၢ်မၤလၢပဖံးပမၤအီၤတခါခါန့ၣ် ပဝဲသ့ၣ်တဖၣ်န့ၣ် ပသးလီလၢပကဒိးန့ၢ်ဘၣ်တၢ်မၤနၢၤကိးဒံးနီၢ်ဂၤဒဲးန့ၣ်လီၤ. ဒီးပတၢ်မၤနၢၤတခါအံၤနီၤ ကမ့ၢ်တၢ်မၤနၢၤလၢအဃံအလၤလၢပဂီၢ်န့ၣ်နီၤ ပဝဲသ့ၣ်တဖၣ်န့ၣ် ပလိၣ်ဘၣ်လၢကစၢ်ယွၤကအိၣ်ဒီးပှၤန့ၣ်လီၤ. ဒီးကစၢ်ယွၤအဝဲထံၣ်ဝဲတၢ်မၤနၢၤန့ၣ်နီၤ ဘၣ်ဃးဒီးပဝဲသ့ၣ်တဖၣ် လၢပတၢ်အိၣ်မူပူၤန့ၣ် မ့ၢ်ဒၣ်တၢ်တခါလၢ လုၢ်လၢ်သကဲးပဝးတခါန့ၣ်လီၤ. တမ့ၢ်လၢပလီၢ်ပလၤအိၣ်အဃိသတးဒီး ပဒိးန့ၢ်ဘၣ်တၢ်မၤနၢၤဘၣ်. မ့ၢ်တခီန့ၣ် ကစၢ်ယွၤန့ၣ် လိၣ်ဘၣ်ဝဲဒၣ်လၢ ပလုၢ်လၢ်သကဲးပဝးလၢအဂ့ၤန့ၣ်လီၤ. အဃိသတးဒီး လၢကစၢ်ယွၤအမဲာ်ညါန့ၣ် ပမ့မ့ၢ်ပှၤတီပှၤလိၤတဂၤန့ၣ်ဒီး ကစၢ်ယွၤဟ့ၣ်ပှၤတၢ်မၤနၢၤန့ၣ်လံလီၤ. ဒီးပမ့ၢ်ကွၢ်အဒိ ပကထံၣ်ဘၣ်လၢလံာ် 1 မိၤၡ့ ဆၢဒိၣ် 39 အဆၢဖိ 23 ပူၤန့ၣ် စီၤယိၤသးန့ၣ်လီၤ. အဝဲမ့ၢ်ပှၤတဂၤလၢအိၣ်ဒီးတၢ်တီတၢ်လိၤ အဃိသတးဒီးကစၢ်ယွၤဟ့ၣ်အီၤတၢ်မၤနၢၤန့ၣ်လီၤ. ဒ်န့ၣ်အသိးသရၣ်ဖးဒိၣ် David Jeremiah အဝဲစ့ၢ်ကီးတဲဝဲဒၣ်လၢ ဘၣ်ဃးဒီးတၢ်မၤနၢၤအဂ့ၢ်န့ၣ် အဝဲပာ်ဖျါထီၣ်ဝဲဒၣ်လၢတၢ်ကတိၤဖိတခါန့ၣ်လီၤ. အောင်မြင်ခြင်းသည် အနေအထားတစ်ခုမဟုတ်ပါ အကျင့်သီလတစ်ခုဖြစ်ပါသည်. တၢ်မၤနၢၤန့ၣ်တမ့ၢ်လၢပတၢ်အိၣ်သးအဖီခိၣ်တခါဘၣ်, မ့ၢ်တခီန့ၣ်မ့ၢ်တၢ်သကဲးပဝးတခါန့ၣ်လီၤ. အဃိသတးဒီး ပမ့ၢ်အိၣ်ဒီးတၢ်သကဲးပဝးလၢအဂ့ၤ, ပမ့ၢ်အိၣ်ဒီးတၢ်သကဲးပဝးလၢအတီအလိၤန့ၣ် ပမ့ၢ်ပှၤသ့ၣ်တဖၣ်လၢမၤနၢၤတၢ်န့ၣ်လီၤ. အဃိသတးဒီး ကစၢ်ယွၤအဝဲ အဲၣ်ဝဲဒၣ် ပဝဲဖိမုၣ်ဖိခွါသ့ၣ်တဖၣ်ကိးဒံးနီၢ်ဂၤဒဲး, ဒီးတကးဒံးဘၣ် ပဝဲသ့ၣ်တဖၣ်န့ၣ် ခီဖျိလၢပမ့ၢ်အဲၣ်ကစၢ်ယွၤန့ၣ် ပဒိးန့ၢ်ဘၣ်တၢ်မၤနၢၤထီဘိန့ၣ်လီၤ. ဒီးဒ်မုၢ်ကယတဲအသိးလီၤ, စီၤယိၤသးအဝဲမ့ၢ်ပှၤတဂၤလၢအိၣ်မူကဲထီၣ်တၢ်ဘၣ်ကစၢ်ယွၤအသးအဃိသတးဒီး ကစၢ်ယွၤန့ၣ် ဟ့ၣ်အီၤတၢ်မၤနၢၤ ဒီးကစၢ်ယွၤအိၣ်လၢအဝဲတခီပၤန့ၣ်လီၤ. အဃိသတးဒီး ပဝဲသ့ၣ်တဖၣ်စ့ၢ်ကီး ပဘၣ်သ့ၣ်ညါလၢ ပမ့ၢ်အိၣ်ဒီးကစၢ်ယွၤန့ၣ် ကစၢ်ယွၤကဟ့ၣ်ပှၤတၢ်ဆိၣ်ဂ့ၤသ့ၣ်တဖၣ်, ဒီးပဝဲသ့ၣ်တဖၣ်န့ၣ် ပကမ့ၢ်ပှၤသ့ၣ်တဖၣ်လၢမၤနၢၤတၢ်န့ၣ်လီၤ. အဃိသတးဒီးလံာ်ထါစံးထီၣ်ပတြၢၤ ပှၤကွဲးထါစံးထီၣ်ပတြၢၤန့ၣ် အဝဲ ဟ့ၣ်ဂံၢ်ဟ့ၣ်ဘါဒီးအဝဲဒုးသ့ၣ်နီၣ်ထီၣ်ပှၤလၢ ပကဘၣ်ဟးဆှဲးကျဲသ့ၣ်တဖၣ် လၢပကဒိးန့ၢ်ဘၣ်တၢ်မၤနၢၤအဂီၢ်န့ၣ်လီၤ. ဒီးထါစံးထီၣ်ပတြၢၤ ယူၢ် 1 ဆၢဖိ 1 ဖဲန့ၣ် ပကထံၣ်ဘၣ်လၢကျဲသၢဘိလၢပကဘၣ်ဟးဆှဲးအီၤန့ၣ် ပကထံၣ်ဘၣ်လၢတၢတဘိန့ၣ် ပှၤလၢအတလဲၤဘၣ်ဝဲလၢပှၤတတီတလိၤဘၣ် ကူၣ်ထီၣ်ဖးလီၤတၢ်အပူၤ, ဒီးကျဲခံဘိတဘိလၢ ပှၤလၢတဆၢထၢၣ်ဘၣ်ဝဲလၢပှၤမၤတၢ်ဒဲးဘးအကျဲ, ဒီးကျဲသၢဘိတဘိန့ၣ် ပှၤလၢတဆ့ၣ်နီၤဘၣ်ဝဲလၢပှၤဒုၣ်ဒွဲၣ်တၢ်အလီၢ်ဆ့ၣ်နီၤတဖၣ်အပူၤန့ၣ်လီၤ. အဃိသတးဒီးပဝဲသ့ၣ်တဖၣ်န့ၣ် ပအဲၣ်ဒိးလၢပကမၤနၢၤတၢ်လၢပတၢ်အိၣ်မူပူၤအဃိသတးဒီး အလီၢ်အိၣ်လၢပကဘၣ်ဟးဆှဲး ကျဲသၢမံၤအံၤလၢကစၢ်ယွၤတဘၣ်အသး, ကျဲသၢမံၤအံၤလၢတဂ့ၤတဝါဒီးကဆှၢပှၤဆူတၢ်ဟးဂူာ်ဟးဂီၤသ့ၣ်တဖၣ်န့ၣ် အလီၢ်အိၣ်လၢပကဘၣ်ဟးဆှဲးအီၤန့ၣ်လီၤ. ဒီးပဝဲသ့ၣ်တဖၣ်ဒ်ပမ့ၢ်ပှၤဟီၣ်ခိၣ်ဖိ ဒီးပမ့ၢ်ပှၤဂံၢ်စၢ်ဘါစၢ်အသိးန့ၣ် တဘျီဘျီန့ၣ် ပဟးဆှဲးအီၤ တမ့ၢ်လၢကလၢကပှဲၤဘၣ်. ဒီးခီဖျိလၢပမ့ၢ်ဟးဆှဲးအီၤမ့ၢ်တန့ၢ်ဘၣ်ဒီး တၢ်သ့ၣ်တဖၣ်အံၤန့ၣ် ဒုးအိၣ်ထီၣ်ပှၤလၢ ပကတုၤဆူတၢ်ဟးဂူာ်ဟးဂီၤ ဒီးတၢ်အဃၣ်တၢ်အဆူသ့ၣ်တဖၣ်သ့ဝဲဒၣ်န့ၣ်လီၤ. ဒီးပမ့ၢ်ဟးဆှဲးအီၤ မ့ၢ်သ့မ့ၢ်ကဲ ဒီးပဝဲသ့ၣ်တဖၣ်န့ၣ် ပတၢ်အိၣ်မူန့ၣ် ကစၢ်ယွၤန့ၣ် အဝဲအဲၣ်ဒိးလၢပကမၤနၢၤတၢ်အဃိသတးဒီး ဖဲန့ၣ် လံာ်စီဆှံပူၤပိာ်ထွဲထီၣ်အခံလၢ ပမ့ၢ်ထံၣ် ပကကွၢ်ဖဲထါစံးထီၣ်ပတြၢၤ ယူၢ် 1 ဆၢဖိ 2, 3 ဖဲန့ၣ်န့ၣ် ပှၤလၢအအဲၣ်ဒိးမၤနၢၤတၢ်န့ၣ် ကဘၣ်မ့ၢ်ပှၤလၢ မုၢ်လၢ်ဝဲဒၣ်ကစၢ်ယွၤအတၢ်သိၣ်တၢ်သီ, ဒီးလၢအတၢ်သိၣ်တၢ်သီန့ၣ် ကဘၣ်ဆိကမိၣ်ဝဲလၢမုၢ်ဆါဆဲးလၢမုၢ်နၤန့ၣ်လီၤ. အဃိသတးဒီးကစၢ်ယွၤအကလုၢ်ကထါစံးဘၣ်ပှၤလီၤတံၢ်လီၤဆဲးလၢပဝဲသ့ၣ်တဖၣ် ခီဖျိလၢပမ့ၢ်မုၢ်လၢ်လၢပတၢ်အိၣ်မူပူၤ ပမ့ၢ်မုၢ်လၢ်တၢ်လီၤ ကစၢ်ယွၤအတၢ်သိၣ်တၢ်သီ, ဒီးကစၢ်ယွၤအတၢ်သိၣ်တၢ်သီသ့ၣ်တဖၣ်န့ၣ် ပမ့ၢ်ထၢနုာ်လၢပခိၣ်နူာ်ပူၤ လၢပသးကံၢ်ပူၤ ဒီးပမ့ၢ်ဆိကမိၣ်လၢမုၢ်ဆါဆါမုၢ်နၤနၤန့ၣ် ကစၢ်ယွၤအတၢ်ဆိၣ်ဂ့ၤသ့ၣ်တဖၣ်အံၤန့ၣ် ကလူၤပိာ်ထွဲထီၣ်ဝဲဒၣ်ပခံသပှၢ်တၢၢ်န့ၣ် ပသမၢအလီၢ်တအိၣ်ဘၣ်န့ၣ်လီၤ. အဃိသတးဒီး ဂီၤဒီးကတီၢ်နၣ်ရံၣ်အံၤ ကစၢ်ယွၤအကလုၢ်ကထါ ဟ့ၣ်ဂံၢ်ဟ့ၣ်ဘါပှၤ ဒီးဒုးသ့ၣ်နီၣ်ထီၣ်ပှၤလၢပဝဲသ့ၣ်တဖၣ် လၢပကဘၣ်မ့ၢ်ပှၤသ့ၣ်တဖၣ်လၢ ဃုထံၣ်ယွၤ ဒီးမၤနၢၤတၢ်အသိးန့ၣ် လၢပတၢ်အိၣ်မူပတၢ်လဲၤခီဖျိပူၤသ့ၣ်တဖၣ်အပူၤ ပကဘၣ်သဂၢၢ်တၢ်သ့ၣ်တဖၣ်န့ၣ် ကအိၣ်ဝဲဒၣ်အါမံၤအါမံၤလီၤ. ဒီးစိၤဆၢကတီၢ်ခဲအံၤပကထံၣ်ဘၣ်လီၤ. ခီဖျိလၢတၢ်ကီတၢ်ခဲသ့ၣ်တဖၣ် ဒီးတကးဒံးဘၣ် တၢ်လ့တၢ်ပစီ ဒီးတၢ်ဆၢဆါသီသ့ၣ်တဖၣ် မၤတံာ်တာ်ပှၤ ဒီးတကးဒံးဘၣ် တၢ်ဖံးအီၣ်မၤအီၣ် တဘၣ်လီၢ်ဘၣ်စးသ့ၣ်တဖၣ် ဒီးတၢ်နးတၢ်ဖှီၣ်တၢ်ဘၣ်ယိၣ်ဘၣ်ဘှီသ့ၣ်တဖၣ်န့ၣ် ပမ့ၢ်ကွၢ်ဆၢၣ်မဲာ်က့ၤအီၤလၢ ပတၢ်အိၣ်မူပူၤဒူဒူ ကသ့အဂီၢ်န့ၣ် ပဝဲသ့ၣ်တဖၣ်န့ၣ် ပကဘၣ်ဃုထံၣ်ကစၢ်ယွၤ ဒီးပကဘၣ်အိၣ်ဘူးဒီးကစၢ်ယွၤ ဒီးတကးဒံးဘၣ် ခီဖျိပမ့ၢ်ဃုထံၣ်ကစၢ်ယွၤဒီးပမ့ၢ်အိၣ်ဘူးဒီးကစၢ်ယွၤန့ၣ် ဖဲန့ၣ်ကစၢ်ယွၤအဝဲအကလုၢ် လၢကစံးဆၢဘၣ်ပှၤလၢပကဘၣ်မူအီၤဒ်လဲၣ်, ပကဘၣ်မၤအီၤဒ်လဲၣ်, ပကဘၣ်လဲၤခီဖျိအီၤဒ်လဲၣ်န့ၣ် ပကသ့ၣ်ညါကစၢ်ယွၤအကလုၢ်သ့ၣ်တဖၣ်န့ၣ်လီၤ. အဃိသတးဒီး ပဝဲသ့ၣ်တဖၣ်န့ၣ် ပကမ့ၢ်တၢ်အိၣ်မူလၢ အမၤနၢၤတၢ်လၢပတၢ်အိၣ်မူအပူၤန့ၣ် ပကမ့ၢ်ပှၤသ့ၣ်တဖၣ်လၢ အးလီၤပတၢ်အိၣ်မူလၢကစၢ်ယွၤအပူၤ လၢလၢာ်ဆ့ဆ့န့ၣ်လီၤ. အဃိသတးဒီး ပဝဲသ့ၣ်တဖၣ်န့ၣ် ခီဖျိပမ့ၢ်အးလီၤပတၢ်အိၣ်မူလၢကစၢ်ယွၤအစုပူၤန့ၣ် တၢ်ကိၢ်တၢ်ဂီၤသ့ၣ်တဖၣ် တၢ်ဝံတၢ်ယိးသ့ၣ်တဖၣ်န့ၣ် တမ့ၢ်လၢကအိၣ်လၢပပူၤလၢၤဘၣ်. မ့ၢ်တခီန့ၣ် ကစၢ်ယွၤကဝံစၢၤယိးစၢၤပှၤ, ဒီးပတၢ်ဝံတၢ်ယိးသ့ၣ်တဖၣ် ပတၢ်ကီတၢ်ခဲသ့ၣ်တဖၣ် ပမ့ၢ်တလဲၤတၢ်လၢကစၢ်ယွၤအဂံၢ်ဘါဘၣ်ဒီး ပဝဲသ့ၣ်တဖၣ်န့ၣ် တမ့ၢ်လၢပကဒိးန့ၢ်တၢ်မၤနၢၤဘၣ်. မ့ၢ်တခီန့ၣ် ပကတုၤဆူတၢ်ဟးဂူာ်ဟးဂီၤန့ၣ်လီၤ. အဃိသတးဒီး ပဝဲလၢ ပအိၣ်လၢလီၢ်ယံၤလီၢ်ဘူး ပဒီပုၢ်ဒီဝဲၢ်ကိးဒံနီၢ်ဂၤဒဲး ပဟ့ၣ်ဂံၢ်ဘါလိာ်သးလၢကစၢ်ယွၤအကလုၢ်ကထါ, ဒီးပဒုးသ့ၣ်နီၣ်ထီၣ်သကိးပသးလၢဂီၤဒီးကတီၢ်နၣ်ရံၣ်အံၤ ဒ်တၢ်ဂ့ၢ်မိၢ်ပှၢ်စံးဘၣ်ပှၤအသိးန့ၣ် ပကဃုထံၣ်ယွၤဒီးမၤနၢၤတၢ်လၢပတၢ်အိၣ်မူအဂီၢ်န့ၣ် ပကမ့ၢ်ပှၤသ့ၣ်တဖၣ်လၢ ပာ်ဂံၢ်ပာ်ဘါကစၢ် လဲၤတၢ်ဒီးကစၢ်ယွၤ, ဒီးပကမၤနၢၤကွံာ်တၢ်ကီတၢ်ခဲကိးမံၤဒဲးလၢကစၢ်ယွၤအမံၤအပူၤန့ၣ်တက့ၢ်. မ်ကစၢ်ယွၤကဆိၣ်ဂ့ၤဘၣ်က့ၤကလုၢ်ကထါ, ဒီးဆိၣ်ဂ့ၤဘၣ်က့ၤပဝဲယွၤပှၤဂီၢ်မုၢ်ကိးဒံနီၢ်ဂၤဒဲး, ဒီးကဒုးနၢ်ပၢၢ်အါထီၣ်က့ၤပှၤလၢကစၢ်ယွၤအကလုၢ်ကထါ တၢ်မ့ၢ်တၢ်တီပူၤန့ၣ် မ့ၢ်ပတၢ်ဆၢဂ့ၤဆၢဝါလိာ်သကိးပသးန့ၣ်လီၤ. တၢ်ဘျုး.